ဘၣ်လၢအီၣ်တၢ်ကန့ၣ်အပှၤဒီး ဒီပုၢ်ဝဲၢ်, တၢ်ဘျုးတဆံး ကဒီဝါတဘ့ၣ် ကဒီသူတဘ့ၣ်နီၤ ဒီပုၢ်ဝဲၢ်, ဝဲဟဲကိးဂၤဘ့ၣ်ဂၤဘ့ၣ်လီၤ, ကၠီဘီပဲလဲၣ်, ခဲနီၤ. ကဲ ဒီပုၢ်ဝဲၢ်ဖဲန့ၣ်ကလါလံနီၤ ပဆွဲတထီဘီလံနီၤ ဃုမနီၤ သီခါဒီးခွဲးသွံဒီပုၢ်ဝဲၢ်. สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ တဂီၤညါသီသးယၤကၠီဒါယၤဒီးလံနီၤ တဂီၤညါဒ်ပကဟဲကဝဲတၢ်လၢမဲာ်ဖျူးကျိနီၤ ဒီပုၢ်ဝဲၢ်နီၤ ခိးကွၢ်ပကန့ၢ်ဝဲတၢ်ဂ့ၤယၤတၢ်ဒံးယၤဒီး ကဲ ဒီပုၢ်ဝဲၢ်တတဲလၢၤဘၣ် ဝဲဘၣ်တကိးနီၤ ဘၣ်သ့ၣ်သ့ၣ်ပကန့ၢ်ဝဲတၢ်မံၤမံၤနီၤ လဲၤပလဲၤဘၣ်တကိး ထံဒိၣ် တၢ်ကဲညါ ထံဒိၣ်ကလၢ မ့ၢ်ဝဲဒၣ်ဘၣ်ယဲ ဘၣ်တၢ်လီၤ. အဝဲဒၣ်ဝဲန့ၣ် မဲာ်ဖျူးနီၢ်ဆၣ်ဘိဘၣ်ဘၣ်. ကဒီး ဘၣ်တဘ့ၣ် ဘၣ်တဘ့ၣ် ခူမူခးဒိၣ်တံၢ်လီၤ, ခးန့ၣ်လီၤ ဒီပုၢ်ဝဲၢ်, ဒီတဘ့ၣ်ဒံး, ဘၣ်ခံဘ့ၣ်မးနီၤ, ဒီပုၢ်ဝဲၢ်လၢလၢဘ့ၣ် ဖးဒိၣ်တံၢ်, ဘၣ်ခံဘ့ၣ်နီၤ, အဝဲလၢမဲာ်ဖျူးနီၢ်ဆၣ်ဘိဘၣ်ဒီးထံဒိၣ်ကလၢာ် ဒီပုၢ်ဝဲၢ်, ထံဒိၣ်ကလၢာ်, ကဒီးဖးဒိၣ်နီၤ ဒီပုၢ်ဝဲၢ်နီၤ, တၢ်ဘ့ၣ်သံယၤန့ၣ် နီၢ်ဆံးတဘ့ၣ် ဒိၣ်တဘ့ၣ် ဒီပုၢ်ဝဲၢ်နီၤ, ထီၣ်ဝဲလၢတဘ့ၣ်ယဲဒီး, ဖးဒိၣ်တံၢ်နီၤ ဒီပုၢ်ဝဲၢ်နီၤ, သးခုတံၢ် ကဝဲတဘၣ်ဘၣ်နီၤ မဲာ်ဖျူးနီၢ်ဆၣ်ဘိ ဒီပုၢ်ဝဲၢ်, ထံဒိၣ်ကလၢာ်ဘၣ်ဒီး, ထီၣ်ဝဲဘၣ်လၢထံဖိထံဆၣ်ကၢ်, အိၣ်တဘ့ၣ်ဘူၣ်ဒံး, ဆိကမိၣ်လၢတၢ်အိၣ်န့ၣ်နီၤ လဲၤလိာ်ဒီးနီၤ ဆိကမိၣ်နီၤ, တၢ်သ့ၣ်အိၣ်သ့ယဲနီၤ. တဘၣ်လၢၤနီတဘ့ၣ်ဒီး ဒီပုၢ်ဝဲၢ်, ကဒီးတဘၣ်လၢၤဒီး ဒီပုၢ်ဝဲၢ် ဘၣ်ညါတဘ့ၣ်, ညါဒ်လီၤ, ညါခါအံၤ ကဒီးဘၣ်ယဲမ့ၢ်, ဘၣ်ကဒီးတဘ့ၣ်ညါတဘ့ၣ် ဒီပုၢ်ဝဲၢ်နီၤ, ကဒီးကဒီးကဒီး ကဒီးလဲၤဒိထီၣ်ကယီကယီယဲနီၤ ဒီပုၢ်ဝဲၢ်နီၤ, ညါဖိခါအံၤတဘ့ၣ်, ညါပကန့ၢ်တဝံၤယါ ကမိၣ်, န့ၣ်နီၤ, ခံဒံးလၢတၢ်ဒီးတၢ်လၢ်ယဲ ဒီပုၢ်ဝဲၢ်, နက့ၤခူထံဒီးတဒ့ခံဒ့လံနီၤ, နက့ၤခူထံဒီးဒ့ခံဒ့လံ. ပကထီၣ်ဒဲးအလိၤဒီး တၢ်ဒိးတၢ်လၢ်လၢထးဒီးမး, တၢ်ဒုးဒီးတၢ်ဒုးဒီးခိးကွၢ်ဝဲဒ်နီၤ, မ့ၢ်ထံၣ်လၢကျဲဒ်မၤကီးမံလီၤမ့ၢ်ဧါ, တၢ်ခါသ့ၣ်ကဒီးအိၣ်ယါ, ထံဘူးကလၢာ်နီၤ, မ့ၢ်လၢထံနီၢ်ကၢ်ဒိၣ်ကလၢာ်ဘိဒီး ဝဲအီၣ်တၢ်တဘၣ်, တမံၤညါဒီပုၢ်ဝဲၢ်, အဲၣ်ဒီးဃုမဲာ်လဲၤလဲၤဒီး, ဘျးခီမုၢ်လဲၤလဲၤဒီး. လၢကဒီမ့ၢ်ကဒီထံၣ်လံကါ, ဝဲဘၣ်တဘ့ၣ်ဒီး, ထံဆါဒီး, မ့ၢ်အိးထီၣ်တၢ်မ့ၢ်န့ၢ်ထံဃီဃီဒုနီၤ, ကဒီဖးဒိၣ်နီၤ ဒီးကဒီသူတၢ် မူသူတဘ့ၣ်နီၤ, ထံဆါ ဒီးတၢ်မၤန့ၢ်ထံဃီဘၣ်လီၤ, အိၣ်ဘျုးဘ့ၣ်ဧါ. တၢ်သူၣ်မဲာ်န့ၣ်ဒီပုၢ်ဝဲၢ်, တၢ်သူၣ်မဲာ်, အိၣ်မ့ၢ်ဟူးပြံပြံပြံဒံးဒံး. နီၢ်ကဘၣ်, တၢ်သူၣ်မဲာ်မုာ်နီၤ, ညၣ်ဖိပြံအိၣ်ဒီး, ညၣ်ဖိပြံဒီဒူၣ်ဒီးစံၣ်ဖျါ, ကွဲညၣ်ဖိပြံလၢဘၣ်တဘ့ၣ်လီၤ ကမိၣ်ဆါတံၢ်, ဘၣ်တဘ့ၣ်လီၤ ဘၣ်တၢ်သူၣ်မဲာ်ပၠးဒီပုၢ်ဝဲၢ်, ဘၣ်တဘ့ၣ်ညါခါအံၤနီၤ, ဘၣ်တဘ့ၣ်လီၤအိၣ်ဒီဒူၣ်ဝဲ. တဆူမဲာ်လီၤပျဲတံၢ်. ကွၢ်သွဲကညါမးနီၤ ဘၣ်. တဆူမဲာ်လၢဒုး မ့ၢ်ညၣ်ဖိပြံလဲၤလဲၤ. ညၣ်ဖိပြံလဲၤလဲၤ. ထံ ကံန့ၣ် ကံဆံးသံနီၤ. ဒီပုၢ်ဝဲၢ် ဒီပုၢ်ဝဲၢ် ညၣ်ဂုၢ်လ့ၣ်ဖိ အန့ၣ်အီၣ်ဆၣ်နီၤ အန့ၣ်အီၣ်ဆၣ်ယါဘှါဘှါလီၤ ဒီပုၢ်ဝဲၢ် လ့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 . ကမိၣ်ထံဧါ. ဒီပုၢ်ဝဲၢ်လ့နီၤ ညၣ်ဂုၢ်သူမဲာ်ကျိၤဟဲထီၣ်နီၤ အန့ၣ်အီၣ်ဆၣ်နီၤ အန့ၣ်အီၣ်ဆၣ်ယါဘှါဘှါလီၤနီၤ. ထံဧါလၢမး. ဖျးဒ်ထံ ကဖျးလီၤနီၤ ဘၣ်ဖျးကထံ အအီၣ်ညၣ်ဖိပြံ အအီၣ်ညၣ်ဖိပြံဒီပုၢ်ဝဲၢ်နီၤ. ဖျးဒ် မ့ၢ်ချုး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  ယၤ လၢဝဲဒၣ် ယဖျးတၢ်န့ၣ်လၢသ့ၣ်က့ၤတက့ၤ ဒီပုၢ်ဝဲၢ် န့ၣ်သ့ၣ်က့ၤတက့ၤ ဆိကမိၣ်သးလၢ ဂုၢ်အီၤဖုမၤစၢၤ. ညၣ်ဂုၢ်တဘိအံၤဒ်ကဲထီၣ်လံ ဒီပုၢ်ဝဲၢ် လီၤတံၢ်ကျး လီၤတံၢ်ကျးဝဲ ထံဧါ ဆိကမိၣ် နီၤ အအီၣ်ညၣ်ဖိပြံ ဘၣ်လၢအီၣ်တၢ်ကန့ၣ်အဘှါဒီး ဒီပုၢ်ဝဲၢ် တၢ်ဘျုးတဆံး န့ၣ်ဒီးညၣ်ဖိပြံဘ့ၣ်န့ၣ် ညၣ်သူမဲာ်ထီၣ်နီၤ ညၣ်သူမဲာ်ကျိၤထီၣ် ညၣ်ဂုၢ်နီၤ ကနၣ်ဒီး ဒီပုၢ်ဝဲၢ်နီၤ အဝဲ လီၤတံၢ်ကျးလီၤနီၤ. ဘၣ်မၤသံဧါ. ဒီးဘၣ်မၤသံဧါ နမၤသံဘၣ်ဘျီ နီၤ အီၣ်ဘၣ်ဘၣ်လံ. ကနၣ်ဒီး ဆိကမိၣ်သးလၢကလံၤဟဲမုၢ်ကီး ဖံဆးဖံဆးဒီပုၢ်ဝဲၢ်နီၤ န့ၣ်လံနီၤ ဆိကမိၣ်နီၤ ညၣ်ဂုၢ်တဘိန့ၣ် ဒီပုၢ်ဝဲၢ်နီၤ ဝဲအီၣ်ဆၣ်အိၣ်ဃဲ ညၣ်ဖိပြံဘၣ်ဒီးဒိၣ်န့ၣ် ဘၣ်စၢၤလီၤက့ၤဖိပြံလီၤ. ညၣ်ဂုၢ် ညၣ်ဂုၢ် ကနၣ်ဒီးနီၤ ကဘၣ်နီၤ ကနၣ်ဝဲ ဝဲထီၣ်ယံာ်ဒီးလီၤ အီတၢ်ပန့ၢ်လူၤမဲာ်ဖုကျိၤအိၣ်ခိၣ်သိဘိယဲၢ်နီၤ. တၢ်လီၢ်ညၣ်ဖိပြံဒီး ညၣ်ဖိပြံလဲၤလဲၤ အဝဲသ့ၣ်ဂံၢ်ဖီလာ် သ့ၣ်ဂံၢ်ခါလဲၤဖီ တကျိၤလိၣ်တၢ်ဖီလာ် ညၣ်ဂုၢ်တဘိလံ ဒီပုၢ်ဝဲၢ်. ညၣ်ဖိပြံလၢ်ကါတၢ်ဒုး ဝဲတချုး ထီၣ်ကုဝဲဝဲလၢမဲာ်ဖုကျိၤလၢန့ၣ်တီၤနီၤ လ့လ့လ့ ဒီပုၢ်ဝဲၢ် ကဒိဖးဒိ ကဒိဖးဒိ လ့လ့ ပြံဘၣ် ဖးဒိ ဖးဒိဘၣ် ဟ့ၣ်ဒ်န့ၣ်ဒီပုၢ်ဝဲၢ်ဒီး လ့လ့လ့ ဖးဒိဘ့ၣ်ဆံးဧါ သူပံၢ်ဒၣ် ကဒိဖးဒိဘ့ၣ်နီၤ ဟဲဘၣ်နီၤ ဘၣ်ဖျးမးဘၣ်ဖီၣ်န့ၣ်လီၤ ဖျးကန့ၣ် နဘၣ်ဖီၣ်နီၤ ဘၣ်ဖီၣ် ဒီးသွံတၢ်ခံပူၤမ့ၢ်ဧါ ဖဲနီၤ ပြံဘၣ်နီၤ ကဒီဘ့ၣ် ဒီပုၢ်ဝဲၢ်နီၤ ကဒိနီၤဝဲ ကဲတတုၤလီၤဒီးနီၤ ဃုမီနီၤ ဖဲနီၤ အန့ၣ်နီၤ ဒီပုၢ်ဝဲၢ်နီၤ တုၤလီၤဘၣ်နီၤ တၢ်လီၤ ဖီၣ်န့ၣ်နီၤ ဝံၤခံလံ ဝံၤခံလံ တၢ်ကဲထီၣ် ဃးနၤတဘ့ၣ်ဒီပုၢ်ဝဲၢ်တမီၢ်လံဘၣ်ဘၣ်ဒီး နီၤ ဃုမီနီၤ ဝဲဃုမီဘၣ်တဘ့ၣ်ယဲဒီး ဝါ ကဒီဝါ ကဒီဝါဒီပုၢ်ဝဲၢ်လံဘ့ၣ် ကဒီဝါနီၤ ကဒီဝါဘ့ၣ်မးပှၤတၢ်ဒီး အသံလံပှၤ အလီၤသံသးပှၤ သံလံဟီကါဒၢ ပျၢ်လီၤယၤန့ၣ်နီၤ ပျၢ်လီၤတဂ့ၤ ပျၢ်လီၤတဂ့ၤ ကထံၣ်ဒီး သံဘၣ် အဂုၤထီၣ်ခံဒီးအါ န့ၣ်ဒီပုၢ်ဝဲၢ် တၢ်ခံဘ့ၣ်ဖးဒိၣ်ခံဘ့ၣ်လဲၣ်လီၤနီၤ ကဒီဝါတဘ့ၣ် ကဒီသူတဘ့ၣ်နီၤ ဒီပုၢ်ဝဲၢ် ဝဲဟဲကီဂၤဘ့ၣ်ဂၤဘ့ၣ်လီၤ ဝဲဟဲကီဂၤဘ့ၣ်ဘ့ၣ်လီၤနီၤ ဃုမီနီၤ ဖးဒိၣ်ကံ အဘံသံသံအဝဲကံထီၣ်ကု ဒီကဒီနီၤ ဒီပုၢ်ဝဲၢ်နီၤ ဘၣ်ကွၢ်ဝဲကဒီကျါဒီပုၢ်ဝဲၢ် နဖျးမးတဘၣ်န့ၣ် နီၤ ဃုမီနီၤ အထီၣ်လၢထံနံၤဟီနီၤ ထီၣ်ထံနံၤ ထီၣ်ထံနံၤ ထံဒိၣ်ထီၣ်ထံနံၤ ထံဒိၣ်ထီၣ်နီၤ ထံဒိၣ်ယဝဲထီၣ်ထံနံၤ ကၠီဒၣ်ဖျးလံဒီပုၢ်ဒီဝဲၢ် လီၢ်ကျါ လီၢ်ကျါ လီၢ်ကျါယၤကဒီဆီဘ့ၣ်ဘ့ၣ် ကွၢ်ကွၢ်ထံနီၤ လၢညါ ပသးကဒီးဒီပုၢ်ဝဲၢ် ဃုကဒီးတဘၣ်လၢအဘၣ်ဒီး ထံဒိၣ်ကလၢနီၤ ဃုမီနီၤ ဟဲ ဒီပုၢ်ဝဲၢ်ဘၣ်ဒီး ဃုမီလဲၣ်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  ပှၤသံတဘ့ၣ် ဒီပုၢ်ဝဲၢ်ဧၢ ဝဲ ပှၤသံတဘ့ၣ်နီၤ ထံဆးလီၤဝဲတဘ့ၣ်ဘ့ၣ်ဒီး ဃုမီကွၢ်ကွၢ် နီၢ်ကျါကမ့ၢ်အီၣ်န့ၣ် ဖျးမုာ်ဒီး ဃုမီ ဘၣ်လၢညါဖိပြံ ဘ့ၣ် ဘၣ်လၢလၢပျၢၢ် တအိၣ်လၢနၤဘ့ၣ် ဧါ ဘၣ်ညါဖိပြံတဘိ ညါဖိပြံန့ၣ် ဘျုးဘိညါ ကဒီဖိဒီပုၢ်ဝဲၢ်ဝံၤ ဝဲ ဖးဒိၣ်တဘ့ၣ် ဒီပုၢ်ဝဲၢ် ပြံဘၣ်ဝဲ နီၤ ဃုမီနီၤ လ့တဘ့ၣ်က့ၤ ဖးန့ၢ် ဖးန့ၢ် ဒီးညၣ်ကံၣ်ကံၣ် ဒီပုၢ်ညၣ်ကံၣ်ကံၣ် လ့ၣ်တဘ့ၣ်ယဲၢ် ပှဲၤဒီးဝဲညါဘၣ်ယဲၢ်ဘ့ၣ်ညါ ယဲၢ်ဘ့ၣ်နီၤ ဒီပုၢ်ဝဲၢ်နီၤ ဖးဒိၣ်လီၤကဒီးကျါ တ့နီၤဝဲနီၤ ဘၣ်ဘ့ၣ်ခိၣ်ဃံအီၤ ဘ့ၣ်ခိၣ်ဃံဘၣ်ဝဲ အဟဲထီၣ်ပိာ်ကုၢ် ထံဆး ထံဆး ဒီပုၢ်ဝဲၢ် တၢ်ဖီလာ်တီၤန့ၣ်တဘၣ်ဘၣ်နီၤ တၢ်ဖီလာ်လိၣ်ဝဲတဘၣ်နီၤထံၣ်ဒီပုၢ်ဝဲၢ် ဝဲဘၣ်ယဲၢ်ဖဲလဲၤထီၣ်ထံဖိကျိဖးန့ၣ်စ့ၢ် နီၤ ကဒီးအိၣ်ဒီးနီၤ ဆိကမိၣ်သးလၢဝဲကဒီးတဘၣ်လၢၤဘၣ် ဒီပုၢ်ဝဲၢ်မူကဒီးတဘၣ်နီၤထံၣ် အဝဲမ့ၢ်ဘၣ်လၢနီၣ်ဟဲထီၣ်နီၤ ဆိကမိၣ်နီၤ နီၣ်ကျါ ဘၣ်ညၣ်လံၣ်တဘိခုမူ ဘၣ်ညၣ်လံၣ်လီၤနံၤသံ လၢ ဘၣ်ဒီးညၣ်ဖိပြံဘ့ၣ်ခံဘ့ၣ် ညၣ်ဖိပြံကျါဆံး ဖးဒိၣ်အီၤ လ့လ့လ့ ဒီပုၢ်ဝဲၢ်ဖးဒိၣ်ညါက့ၤ အီၣ်သ့တၢ်ဘိဒုး ခုမူယဲ လ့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  ဒီပုၢ်ဝဲၢ်နီၤ ဆှးတံၢ် ညၣ်လံၣ်ဖျိနီၤ ညၣ်လံၣ်ဖျိ ဒိၣ်အါဘၣ်နီၤ အဒိၣ်န့ၣ်အိၣ်အါလၢ မ့ၢ်န့ၢ်န့ၣ်ကဲဒံးနီၤ ဒီးလိဖီၣ်က့ၤ ထံဆးလီၤ ဘၣ်ဘ့ၣ်သ့ ဒီပုၢ်ဝဲၢ်မ့ၢ်န့ၢ်ညၣ်လံၣ်ဖျိတဘိနီၤ ဒိၣ်န့ၣ်အိၣ်အါလၢလၢကဆိး နီၣ်ကျါယါမ့ၢ်အိၣ်န့ၣ်ကဲဒီပုၢ်ဝဲၢ် နီၣ်အိၣ်ဘၣ် အဝဲထးတီၤနီၣ်အါဒီးကမူ ဘၣ်ကိးဘၣ်ကိး မ့ၢ်လၢကျါယါကဲ ထံဘူၣ်ဝဲ လၢကဘၣ်ဒ်ယါလၢ ပှၤဝါဒ်နီၤ ဒီးဝဲကဘၣ်ဒ် ဘၣ်ယၤခုမူ မ့ၢ်ဆွဲဒံးဘၣ်လီၤတံၢ် ဘၣ်ညၣ်ဘိမုၢ်နီၤ ညၣ်ခါအံၤ ညၣ်ခါအံၤဒီပုၢ်ဝဲၢ် ကဒီးဘၣ်ဘိဝဲလဲၣ်ဒီပုၢ်ဝဲၢ် ကီး ဟးဝဲကနဲဝဲကၠၢလၢထံခံအီၤဒီး ညၣ်ဖိကံၣ်ကံၣ်ဝဲပကပျၢ်လီၤက့ၤအနီၢ်ဆံးကလၢနီၤ ကဲဒီပုၢ်ဝဲၢ်ပထီၣ်ဝဲဘၣ်တကိးဒီးလၢထးနီၤ လၢသ့ၣ်သ့ၣ်ပထံၣ်အီၤတုၤခိၣ်ဖံးယၤဒီးခုမူနီၤ ဖးဒိၣ်ဘ့ၣ် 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 ခုမူန့ၣ် ဖီလီၤနီၤ ဖီ ဖီ ဖီလၢခိခိၣ်ဒီး ဖီမ့ၢ်ချုးန့ၣ်ကဲလီၤ ကဲထီၣ်လံဒီပုၢ်ဝဲၢ် အဝဲသ့ၣ်ဂံၢ်ကျါနီၤ မိၢ်သူတၢ်ဘ့ၣ်နီၤ မိၢ်သူတၢ် အဝဲထီၣ်လၢသ့ၣ် ထီၣ်လၢခိခိၣ်ဒီး တၢ်ဘျုးတ့ၢ်ဆံး ဖီဒုးဒီးလီၤဃာ်ခိၣ်ယၤဝဲ မ့ၢ်ထီၣ်ဘၣ်သ့ၣ်အဝဲ ယဆိကမိၣ်အဝဲဝးလီၤ ဝးလီၤက့ၤဘၣ်ကိး ပကျါပကျါယဲနီၤ ပှၤတအိၣ်လၢနီတဘ့ၣ်ဒီး တဘ့ၣ်သးဃ့လံနီၤ သးဃ့လံနီၤ ကဒီး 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 ကဒီးနီၤ ဒိၣ်ဘၣ် ကဒီးကိး ဝါလီၤလံနီၤ ဝါလံ ကိးရိလဲၣ်ဒီပုၢ်ဝဲၢ် တဒါကဲလံ န့ၣ်န့ၣ်နာ်က့ နီၤခုမူနီၤ တနးလီၤနီၤ တနး ဝဲဟးထီၣ်ပြဲ ဝဲန့ၣ်န့ၣ် ဘံလီၤ ညၣ်လံမးကဒီးလီၤ ညၣ် တွဲတတွဲလီၤနီၤ ကဲဒီးထီၣ်ဒဲအိၣ်ဒီးလၢ ဝါလီၤဘၣ်ဖဲလီၤတၢ်န့ၣ် ညၣ်လံမ့ၢ်မ့ၢ်ဒုးကဒီးဖးဒိၣ်တဘ့ၣ် လၢဖျၢၣ်ဝဲအိၣ်နီၤဒၣ်ဃဲ ဆိကၠီနီၤ ဝဲ ဘၣ်ဒီးဒ့ဒီး မ့ၢ်ဧါ ဒ့လီၤ ဒ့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  ဝါ ဒ့မနုၤလီၤနီၤ ဒ့ပလိာ် ဖးဒိၣ်မုၢ်ဒ့ပလိာ် ဖးဒိၣ်ဒီး ဒ့ဝဲ ပြံဘၣ်နီၤ ထံဆးလီၤဒီပုၢ်ဝဲၢ် အီၣ်ဘၣ်ဒီးဒ့ အီၣ်ဘၣ်ဒီးညၣ် အီၣ်ဘၣ်ဒီးကဒီး အဲ တနံၤညါ ဖးဒိၣ်တဘ့ၣ် ဖးဒိၣ်ဒီးဒ့ပလိာ်ဘ့ၣ်နီၤ ဖုလၢဝဲထံၣ်လီၤ ဆိကမိၣ်လၢကဒီး ဆိကမိၣ်ကဒီးယဆိကမိၣ်ညၣ်လံန့ၣ် ဒီးတၢ်တဲသုလီၤဘၣ်ဒီး မ့မ့ၢ်ညၣ်ဒီးအဝါတကူးဒီးတၢ်ဖီလီၤ ဘၣ်လၢဒ့ကးကိးညၣ်စံး ထီၣ်ဝဲဘၣ်တကိးဒီးဒီပုၢ်ဝဲၢ် တနံၤညါဒီးပကန့ၢ်တဝဲဆိကမိၣ်ဒ်နီၤ တဘၣ်တကိးခါမူခိၣ်ဖှံလီၤဒီးလံခုမူ ခိၣ်ဖှံလီၤဒီးလံဒီပုၢ်ဝဲၢ် ပမ့ၢ်ထံၣ်လၢကုၢ်ထိဖှံဒီးပယါလီၤဝဲနီၤ မ့ၢ်ထံၣ်ဘၣ်ဒီးပကဝဲအီၣ်တၢ်လၢ လီၤအီၣ်ဂီၢ်တနံၤညါ လီၤဒဲးအီၣ်ဒီးတၢ်ဒိးတၢ်လၣ်မးနီၤ မ့မ့ၢ်ကံကိၢ်ထံဒီးန့ၣ် လီၤတ့ၢ်ကျးန့ၣ်ဒီးတၢ်ကျးဒီပုၢ်ဝဲၢ် တၢ်ကဒီးတထီၣ် တထီၣ် ဘၣ်ညၣ်ဖိပြံလီၤ ညၣ်ခဲအံၤဖိ ညၣ်ခဲအံၤဒၣ်ဝဲနီၤ ဝံၤဝံၤ ညၣ်ဘီ ညၣ်ကံၣ်ကံၣ်ဘၣ်ဘိ ကမညၣ်ဘၢ ဘၣ်ကဒီးဘ့ၣ် မ့ၢ်ဧါ တ့ၢ်ခုမီဝဲ လၢအါထီၣ်န့ၣ်နီၤ တပြံဘၣ် မ့ၢ်ဧါ မူသူမူဂီၤတဘ့ၣ် ပထံၣ် မုၢ်ကီးလီၤဖးဒိၣ်တဘ့ၣ် ကဘၣ်အိၣ်တဲတဲ လီၤတံၢ်ကျးမ့ၢ်နီၣ်ကျါဆံယီၤကအိၣ်ဝဲ အအိၣ်လၢနီၣ်ကျါတဆံယီၤ နၤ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 . ဒီပုၢ်ဒီဝဲၢ်ကဒီး ဝဲသံနီၤ ဒီပုၢ်ဝဲၢ်နီၤ, ကဒီးဘ့ၣ်ကပုၢ်လၢကုလီၤဝဲ, လ့တဘ့ၣ်ဆံး, ကဲ ပကဘၣ်မၤသံနီၤ ဒီပုၢ်ဝဲၢ်, ကဘၣ်မၤသံဝဲဒီး, ဒီဘ့ၣ်ဒိၣ်တၢ်ဂ့ၤလီၤ ဃးကၠီဒါ, ဒီဘ့ၣ်ဘၣ်ဒီးအလဲၤကဘျံးဝံၤသီသီ, တပၢၢ်လၢကုလီၤမ့ၢ်, တပၢၢ်လၢကုခုမး, ယဆိကမိၣ်သးလၢ ကပၢၢ်ကတကျၢၤဂဲၤဘျုးဘၣ်, ကျၢၤဂဲၤဘျုးက့မး, ကဲ ဒီပုၢ်ဝဲၢ် ပလဲၤထီၣ်ဘၣ်တကိးဒီး နီၢ်ကျါဒီးကဒီးအိၣ်ဝဲကဲ ခုမိၢ်, တအိၣ်, နီၢ်ခုမိၢ်, နီၢ်ကျါဒီးကဒီးအိၣ်ဝဲ နီၢ်ခုမိၢ်. ကဲ ဒီပုၢ်ဝဲၢ်, ကွၢ်ပၠးကွၢ်ဒံး, ဆိကမိၣ်ဒီးနီၢ်ကျါဒီးကဒီးအိၣ်တဘ့ၣ်နီၢ်ခုမိၢ်လီၤ, နီၢ်ကျါကတၢၢ်တၢၢ်လီၤ ဒီပုၢ်ဝဲၢ်. အိၣ်ယဆိကမိၣ်, ဘၣ်ဆွဲတဘ့ၣ်, ဆွဲကျါလၢအဖံး ဒီပုၢ်ဝဲၢ် ဃးတဖံး, အဝံၤလၢဆွဲ, အဒိၣ်တၢ်ဂ့ၤလီၤန့ၣ်, ကဒီးကဒီးကဒီး ခုမိၢ်, မိၢ်သူတၢ်, မိၢ်သူတၢ်, တၢ်ဂီၤကၠီ, မိၢ်သူခံဘ့ၣ်အဂီၤတဘ့ၣ်နီၤ, နဘၣ်ဒီးညၣ်က့ၣ်ကံၣ်တဘိ, ထံဆးထံဆးဒီပုၢ်ဝဲၢ်, မၤမၤသံအစဲးနီၤ, သံဘၣ်ဒံးအကဲ, အထီၣ်ကွံာ်, လၢမိၢ်ဂီၤဘ့ၣ်ဒီးအယၤသံနီၤ, အဒီးညၣ်ကံၣ်ကံၣ်တဘိနီၤ, ကံၣ်တဘိ, ဘၣ်ကဒီးသၢဘ့ၣ်ဒီပုၢ်ဝဲၢ်, ညၣ်ကံၣ်ကံၣ်ဘိညိလီၤခုဘၣ်, အိၣ်လီၤဘ့ၣ်လၢ, အိၣ်တဘ့ၣ်ဒံး, မိၢ်သူမိၢ်သူ, ကနးဒီပုၢ်ဝဲၢ်, တၢ်သူသူကျါဝံၤ, တၢ်ဂီၤကျါသ့ၣ်အဝံၤ, ဝံၤဒဲးသီသီလီၤနီၤ, ဝံၤဒဲးသီသီလီၤ, အိၣ်ပူၤဘ့ၣ်ပူၤဘ့ၣ်နီၤ, နီၢ်ကျါဒီပုၢ်ဝဲၢ်, နီၢ်ကျါနီၢ်ကျါ. ဝဲတမီၢ်မီၢ် မၤလၢကဘၣ်တဘ့ၣ်ကမၢ်နီၤ ဖုမိၢ်နီၤ, ဘၣ်ဘၣ်ဝဲသးနီၤ, ဘၣ်မ့ၢ်နီၢ်ကျါက့ၤတဘၢဘၢဒံး, ဟ့ၣ် အကပီၤဒီးတၢ်ဘ့ၣ်, ဆိကမိၣ်သးလၢကဒီး, နီၤ, တအိၣ်နီတဘ့ၣ်ဧါ, ဘၣ်တဘ့ၣ်နီၤ တဘ့ၣ်နီၤ ကကၠီၣ်နီၤဝဲနီၤ ဖုမိၢ်နီၤ, ထံဆါဒီးနီၤ ဖုဘၣ်, ဘၣ်တဘ့ၣ် ဘၣ်တဘ့ၣ် ဝဲကနၣ်လီၤ, ဟ့ၣ်လၢတဘ့ၣ်က့ၤမုၢ်, တဘ့ၣ်ဆံးနီၤ, လၢတဘ့ၣ်က့ၤ, ဘၣ်မုၢ်ဖုမိၢ်ပူၤဘ့ၣ်ပူၤဘ့ၣ်, ဒိကဲး, ပှၤကျါလဲၤမၤလိတၢ်ဖဲလဲၣ်အညီပှၤနီၤ, လၢတဘ့ၣ်က့ၤ, ကဒီး, ဘၣ်တညၣ်တဘ့ၣ်က့ၤ, ညၣ်ဖိပြံ, ကညၣ်ဖးအံၣ်, ဘၣ်ကဒီးဘျုးဘ့ၣ်က့ၤမုၢ်နီၤ, နီၢ်ဒိၣ်တဘ့ၣ်ဒီးတၢ်တဝီညါဒီပုၢ်ဝဲၢ်, ကနးကနးဒီပုၢ်ဝဲၢ်, အီၣ်ဘၣ်တကီနီၤဒီပုၢ်ဝဲၢ်နီၤ, ဖဲမုၢ်ဆါဒီးကနဲတဝဲၢ် ဖုမိၢ်နီၤ ဖုမိၢ်နီၤ, န့ၣ်တဘ့ၣ်ဒံး ဖုမိၢ် ကံဘ့ၣ်, ပှၤဒီပုၢ်ဝဲၢ်ပြံဘၣ်, ခံဘ့ၣ်နီၤ, အဝဲဖျါန့ၣ်, န့ၣ်တဘ့ၣ်ယဲဒီပုၢ်ဝဲၢ်, အက့လၢသူဘ့ၣ်နီၤ န့ၣ်လၢအဝါဘ့ၣ်, ပြံဘၣ်အံၤ, ပှၤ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  ကၠီဒါသးခုနၤ, ဆံးဘၣ်ဒီးကဒီးလီၤဒီပုၢ်ဝဲၢ်, ဆံးဘၣ်, ခံဘ့ၣ်ညါ, ခီၣ်ထံးနံၤ, ပရီးန့ၣ် ဆိခိၣ်မူကီးကွံာ်, ဆိကမိၣ်သးဟ့ၣ်ဒ်န့ၣ်ကွၢ်အံၤဒီပုၢ်ဝဲၢ်, အအိၣ်လၢၤဘၣ်, ကွၢ်ဒီးလၢသးတၢ်လဲၣ်, ကွၢ်ပၠးဝဲသ့လၢအုၣ်လီၤထံၣ်နီၤဒီပုၢ်ဝဲၢ်နီၤ, မ့ၢ်အိၣ်ဒ်သိးလၢ, ပ့လဲၤလဲၤ, မၤကွံာ်, မ့ၢ်အိၣ်ဒ်သိးလၢခိၣ်တိၤဖဲထံဒိၣ်ဒံးဘၣ် သ့လၢအုၣ်, လီၤကမူကမူကမ့ၢ်အိၣ်ဘၣ်ကတၢၢ်လီၤ, ကွၢ်ပၠးဝဲဒ်နီၤ ဒီပုၢ်ဝဲၢ်ဘၣ်ဘ့ၣ်ဘ့ၣ်ဧါ, ဒ်အံၤ, ဘ့ၣ်ဘ့ၣ်အခုမိၢ်, တံၢ်လၢလဲၤ, ညါလံညါလံ, ဝါ, နီၤ, ညါလံဖိ ညါလံဖိဒီပုၢ်ဝဲၢ်, ညါလံဖိ, တနံၤညါပန့ၢ်တၢ်အါဘၣ် ဘၣ်ဟံးအီၤညါလံဖိလီၤဒီပုၢ်ဝဲၢ်, ညါလံဖိလၢထံခံ, ဝဲဆွဲဒီပုၢ်ဝဲၢ်ဆွဲ, ဆွဲလၢအၢနီၤ, ဆွဲလၢအၢ, ဆွဲဃးနၤကွၢ်လံ ဆွဲတဘ့ၣ်နီၢ်ကီၢ်ကဲဆွဲနီၢ်ကီၢ်ကၢ်လီၤမးဒီပုၢ်ဝဲၢ်, တၢ်မ့ၢ်လၢအဖံကလါ, သူပံ, ကပီၤ, ညၣ်မတၤလီၤ, ညၣ်ဘၢဘျိနီၤ, ဘၢဘျိ, ဝဲန့ၣ်ဒီးညၣ်ဘၢဘျိဘိဒီပုၢ်ဝဲၢ်, မ့ၢ်ဆါလီၤနီၤ, ကနၣ်နီၤ, ညါဘၢပျူတဘိဒီပုၢ်ဒီဝဲၢ်, ညါဘၢပျူ ညါဘၢပျူ အိၣ်ကပ့ၤကျါနီၤ, အိၣ်မုာ်ကပ့ၤကျါလီၤ, မုာ်ကပ့ၤကျါ, ဝ့ၢ် ကဒီဖးန့ၣ်, ကဒီဖးန့ၣ်တဘ့ၣ်ဒီပုၢ်ဝဲၢ်, ပြံဘၣ်အံၤ, မ့ၢ်သံအီၤကဲး, ယအိၣ်ဒီးနီၤ တၢ်ကမူၣ်ကျါညါန့ၣ် တၢ်ဖီခိၣ်ဖိဃၢ်အိၣ်ဒီးနီၤ, ထံဆါလီၤနီၤ ဖုမိၢ်နီၤ, ကဒီယညါဘၢပျူ ယညါလံၣ် ယမျိုးစုံလီၤ မတဆွဲယနီၤ, ကနါလီၤနီၤ, လီၤဘဲထီၣ်မ့ၢ်လံ ဖုမိၢ်ဧၢ, လီၤဘဲထီၣ်မ့ၢ်လံ ပလဲၤထီၣ်ဒီးသ့ၣ်ပူၤလီၤ ပက့ၤတ့ဝဲဒၣ်လီၤယၤ, လီၤဘဲနီၢ်ကီၢ်လီၤမ့ၢ်ညါ ကဒါဖီကဒီးနီၤ ဒီပုၢ်ဒီဝဲၢ်ခဲခဲ, မ့ၢ်နီၢ်ကီၢ်ဘၣ်, ပှၤသံတဘ့ၣ်, ဒီပုၢ်ဝဲၢ်, အဝဲအိၣ်လၢလၢဖီလာ်, တၢ်လၢတလိၣ်ဃီလၢပဟဲမၤသံအီၣ်ထံအီၤနီၢ်ကီၢ်, လၢဟဲမၤသံအီၣ်ထံ, အိၣ်တဘ့ၣ်ဒံးဒီး, မ့ၢ်, ကစံၣ်ထီၣ်နီၤ, ကစံၣ်ထီၣ်နီၤ, မ့ၢ်သ့ၣ်ညါဒီးဖီၣ်န့ၢ်မကီး, သူတၢ်တဘ့ၣ်ယံၤ, ဖီၣ်န့ၢ်ဆိတဘ့ၣ်န့ၣ်လီၤ, တၢ်လၢကဒီးအိၣ် တၢ်လၢမ့ၢ်ဘီၣ်သံအီၣ်ထံန့ၣ်, အဘီၣ်န့ၣ်လၢဘၣ်သ့ၣ်ညါ, အဒိၣ်လံ, ဒိၣ်ကလၢၤတၢ်ဆါ, ကလၢၤလီၤသးဒိၣ်ကလၢၤနီၤ, ဖဲခါန့ၣ်ဆ့ဒံးန့ၣ် ပှၤဒ်ကဒီးမုၢ်ကီးဒ့ၣ်ဒံး, ယစံၣ်ကလီၤန့ၣ်, ပှၤဝဲဒ်နီၤ အိၣ်ဒၣ်ဖျၢၣ်ဖီလာ်နီၤ, အိၣ်ဒၣ်ကဒီးလီၤဆိ, ကဒီးလီၤဆိဝဲနီၤ, ဘၣ်မ့ၢ်သ့ၣ်အိၣ်ဖဲယၤ, တတုၤလီၤ, ပှၤဝဲဒ်, အဆ့ကဲးသုတၢ်က့ဒီး ထံၣ်ဃီယံာ်လံကါ, အိၣ်ဒံးဧါ, တၢ်သူတၢ်နီၤ တဝဲတၢ်သူတၢ်, ထံဆါလီၤနီၢ်ကီၢ်ဘၣ်, လဲၤကံၣ်အီၣ်သီခါဒီးဖိအံၤယၤ, နီၢ်ကီၢ်ဘၣ်, ဒ်န့ၣ်မ့ၢ်ဒ်, လဲၤကံၣ်အီၣ်သီခါဒီးမူခိၣ်ဖိအံၤယၤဒီး, ထံၣ်ဘိညါမ့ၢ်တၢ်, မ့ၢ် ဧါ, ထံၣ်ဒ်အသိးန့ၣ်, သိးလၢပံ ဒ်တၢ်အံၤလၢတၢ်ပူၤလီၢ်ပှၤတကျါ ကဒီးလဲၣ်, သးတံၢ်နီၤ, အိၣ်ဃဲကလါ, လၢတၢ်ခးမအိၣ်နီၤဖျဲၣ်မၤမ့ၢ်, အိၣ်ဘၣ်နီၤ, အိၣ်ကိးဖျၢၣ်ယိၣ်ဝဲလဲၣ်နီၤ, အိၣ်ကိးဖျၢၣ်ဒ်ကၠီဒၣ်အဲၣ် ဖျါလၢထံလီၤ, ဘၣ်ယဲလံဖိဘိ, မ့ၢ်ဧါ, ထံက့ၢ်လဲၣ်, ဖျါလီၤက့ၤန့ၣ်, ဟဲဝဲဘၣ်လၢခံလၢ်လၢ်ဒီဒူၣ်ဒံး, ဘၣ်ဘၣ်, ဘၣ်တဘၣ်ဘၣ်, တၢ်ကမူၣ်လဲၤလဲၤလဲၤ, မ့ၢ်ဘၣ်ကဒီးဘၣ်ဘၣ်ယၤမးမး, ကွၢ်ဘၣ်အဟဲန့ၣ်နီၤ ကမီၤနီၤ, ဟဲဘၣ်မံမံၤနီၤ ကဘၣ်, ဘၣ်ဆွဲတဘ့ၣ် ကဒီတဘၣ်လၢၤဘၣ်နီၤ, ထံဒိၣ်ကလဲာ်နီၤဘၣ်ဒီး, ထိၣ်တိခါဘၣ်ဂ့ၤမး, တၢ် ဘၣ်ဘ့ၣ်မး, ဖးဒိၣ်, ဖးဒိၣ်ကံၣ်ဒီး, ခံဘ့ၣ်မး, ခံဘ့ၣ်, သၢဘ့ၣ်မး, မ့ၢ်မံၤယၤ, သၢဘ့ၣ်နီၤ တဘ့ၣ်နီၤ, လွံၢ်ဘ့ၣ်ညါ, အဝဲဂီၤဃီၤဒၣ်ယၤဘၣ် နဖီလာ်လၢ, ကရီဃီၤဒၣ်ယၤ ကရီကီမ့ၢ်ယၤတဘၣ်ဒီးကဘၣ်, ကဒီးဝဲလီၤ, ဟးဝဲဒၣ်ဝဲဒီးလၢထးကဲလီၤ ကဲတဲအီၤလီၤနီၤ လၢမ့ၢ်နီၤ, ဘၣ်ဘၣ်လီၤ ဖိမ့ၢ် အဝဲဒၣ်ခုမိၢ်ဖဲတူလီၤနီၤ မၤလၢဖဲတူလီၤ. ကမၤလၢပှဲၤကုလၢ်တဲ, ဘၣ်ဆွံလီၤဒီးသ့ၣ်ဒီးဝၣ်လၢကါဒီး မ့ၢ်ပှဲၤကုဒုး. နဖျးကတၢၢ်တၢၢ်လၢ်တဲ, ဒီးမ့ၢ်ဘၣ်ဒီးကက့ၤစံၣ်လီၤဝဲကတနီၤကါ, မ့ၢ်ဘၣ်စံၣ်လီၤဝဲယၤ, ယဘၣ်ညၣ်, ယဘၣ်ကဒီး, ကဒီးထံအီၤလံ, ကဒီးဝဲကဒီးနီၤ, ကဒီး, ကွၢ်နၤဂ့ၤတၢ်ဒီး, ဝါ, ဒီပုၢ်ဒီဝဲၢ်ကဒီးနီၤ, အဘၣ်ဒီးနီၤကဘၣ်, မ့ၢ်ကဒီးလဲၣ်, ဖျါသးဒါဃဲၤလီၤန့ၣ် ဒီပုၢ်ဝဲၢ်, တၢ်ဒိးတၢ်လၣ်လဲၤလဲၤနီၣ်တူၢ်ပျိဒီးသီခါဒီးက့ၤကိၢ်ဆံးဒီး, ပကက့ၤဒဲးဟးထီၣ်ဒံးနီၤ, တနံၤညါပန့ၢ်အီၣ်တၢ်အါဘၣ်ဘၣ်ဒီး ဒီပုၢ်ဝဲၢ် ပကမၤအါလၢတၢ်ဒိးတၢ်လၣ်လီၤ, တယၢ်ဘၣ် န့ၢ်အီၣ်ကအါယၢ်နီၤ ခိးကွၢ်ကွၢ်နီၤ ဒီပုၢ်ဝဲၢ်နီၤ, ကဒီးကဒီးဒီပုၢ်ဝဲၢ်ကဒီး, ယနၢ်ဃုမ့ၢ်နီၤ, တသွါဘၣ်ဒီပုၢ်ဝဲၢ် တၢ်မ့ၢ်ဝံၤကဒီးကလဲၣ်, ထံဆါလီၤဒီပုၢ်ဝဲၢ်, ဘၣ်ဒီးဒူဒီးဒီပုၢ်ဝဲၢ်, ကဒီးလဲၤလဲၤဒီး ကဝဲဒၣ်ဘၣ်တၢ်လိၣ်လီၤ, လၢကျါဘၣ်ယဲၢ်ဘၣ်စးနီၤ, ခီဒုးတၢ်ခါဒုးဖျးကတၢၢ်တၢၢ်က့လဲၣ် ခီဒုးတၢ်ဃၢၤလိာ်, ဒီးလဲၤလဲၤဒီးဒီပုၢ်ဝဲၢ်, ညၣ်ဖိပြံသ့ၣ်ဘၣ်ယဲၢ်, ကဒီးဘၣ်ဒီးဒီပုၢ်ဝဲၢ်, ထံဆါဒီးဒီပုၢ်ဝဲၢ်, တနးနီၤ, မၤထံၣ်ဘၣ်ဟီ, နထံၣ်ကဒီးဝဲဖးဒိၣ်မၤထံၣ်လဲၣ်, ဒီပုၢ်ဝဲၢ်ဘၣ်ကဒီးစးဘၣ်, တနးနီၤ နဖိမ့ၢ်နီၤ, တဂၤလံဘၣ်နီၤ ဒီပုၢ်ဝဲၢ်နီၤ, တၢ်လိၣ်ဒီးအဘ့ၣ်တဆံတက့ၢ်ဝဲလဲၣ် စၢၤလီၤလွံၢ်ဘ့ၣ်ယဲၢ်ဘ့ၣ်ဒံးဒီး, လွံၢ်ဘ့ၣ်ဒီးဒ်နီၤ ဒီပုၢ်ဝဲၢ်နီၤ, အိ, ဖးဒိၣ်, အိ, န့ၢ်ကဒီးအါဒီးဒီပုၢ်ဝဲၢ်တၢ်လိၣ်, နီၢ်ဖိမ့ၢ်နီၤ, တနးဒီးနီၤ, နကမၤပှဲၤန့ၢ်နကုာ်, ထံဆးဒီပုၢ်ဝဲၢ်ကဒီးလဲၤလဲၤဒီပုၢ်ဝဲၢ်, ကဒီးလဲၤလဲၤဝဲ, နီၢ်ဖိမ့ၢ်နီၤ, ဝဲဒီပုၢ်ဝဲၢ်, အိၣ်ထီၣ်နီၣ်ကျါနီၤ, တၢ်လိၣ်ထံဆးဒီးဒီပုၢ်ဝဲၢ်, န့ၢ်ဒီးအိၣ်ဘ့ၣ်ဆံဘျဲၣ်နီၤဘၣ်ဒီး, တနးနီၤ ဖးဒိၣ်တံၢ်, အိၣ်ဘၣ်ဒံးဝဲဒီပုၢ်ဝဲၢ်နီၤ တနး အိၣ်ဒီးနီၢ်ခိမိၢ်နီၤ, န့ၣ်တပူၤညါဒီပုၢ်ဝဲၢ်အံၤကွၢ်, ဒီးလဲၤလဲၤ, တနး, ဂ့ၤမး, တံၢ်ကျးလီၤတၢ်လီၢ်ဒီပုၢ်ဝဲၢ်, တံၢ်ကျး, တနးဒီးခိမိၢ်နီၤ, န့ၣ်တပူၤညါဒီး, ကွၢ်ကဒီးလဲၤလဲၤ, ထံဆးထံဆးဒီပုၢ်ဝဲၢ်, တၢ်လီၢ်အံၤဒုး, န့ၣ်အါထီၣ်ကဒီးတၢ်လီၢ်ဘ့ၣ်တဆံဘျဲၣ်ယဲၢ် တဘၣ်နီၤ, ထံဆးလီၤနဖိမိၢ်နီၤ တကွၢ်ဘၣ်နာ်က့နီၤ, မ့ၢ်ကွၢ်လၢထံယီၤဘၣ်ဒံး, မ့ၢ်ကဘၣ်ညါနီၤ, ဖဲမူခိၣ်တစူၤတဘၣ်န့ၣ် ဘၣ်ဂ့ၤမးတၢ်ဘၣ်, မ့ၢ်မူခိၣ်မ့ၢ်စူၤဘၣ်လၢညါခါဒုး တၢ်လီၢ်ဒုးစံးပြံးနီၤဖိမိၢ်နီၤ, ကဲကဲဒုးကဲလၢဝဲလၢဒၣ်, မ့ၢ်ဘၣ်နီၤဘ့ၣ်ဘၣ်ယဲၢ် ကကဲတ့အီၣ်တၢ်လီၤယၤနီၤ ကဘၣ်, ကကဲအီၣ်အါထီၣ်ဒီးတၢ်ဒိးတၢ်လၣ်, ညၣ်ဒုးလီၤ, ကဲဒီပုၢ်ဝဲၢ် ပကက့ၤတ့အီၣ်ဘၣ်တကိးတၢ်ဟီနီၤ, အဝဲဒၣ်ပန့ၣ်ညၣ်ကံၣ်ကံၣ်တဘိနီၤ, ဒီးပကက့ၤတ့အီၣ်ဘၣ်တကိးတၢ်ဟီနီၤ, ပက့ၤဒဲးအါထီၣ်ဒီးတၢ်ဒိးတၢ်လၣ်ကဲဒီး, ကဒဲးဘၣ်တကိးနီၤ ဒီပုၢ်ဝဲၢ်ဖဲညါ, ပက့ၤလီၤဒဲးအီၣ်တၢ်လီၢ်တၢ်ဆဲးလၢတီၤ, လီၤက့ၤဒဲးအီၣ်ဘၣ်တကိး, ဆိကမိၣ်ပကမ့ၢ်အါန့ၢ်တဂၤဃီအိၣ်ဘၣ်မးနီၤ, အီၣ်ဘၣ်တကိးနီၤ ဒီပုၢ်ဝဲၢ် ဆိကမိၣ်နံၤညါပန့ၢ်အီၣ်တၢ်အါဘၣ်န့ၣ် သ့ၣ်ကဝံၣ်ဃၣ်ဃ့, ကတ့အီၣ်လီၤဝံၣ်ကတၢၢ်လီၤနီၤ ဆိကမိၣ်နီၤ တၢ်စူၤလီၤကဲအဒိးထီၣ်ဂ့ၤမး, နီၢ်အါနီၤ, လၢဘၣ်န့ၣ်ဒီးဒူၣ်ဖိဖိဖးဒိၣ်ဒီပုၢ်ဝဲၢ်, တၢ်တီၤထူၣ်ပြံနီၤ ဆိကမိၣ်နီၤ, ထူၣ်ပြံဒီပုၢ်ဝဲၢ်နီၤ, ကဲနီၣ်တီၢ် ပြံကဝဲကၠီၤဆံးကဲလီၤနီၤ, လၢဘၣ်တီၤန့ၣ် ထူၣ်ပြံလီၤဒီပုၢ်ဝဲၢ်, လၢဖဲယုၢ်လီၤဝဲ တနၢ်ဒီးတလၢ တၢ်ဃုဒီးတ့ၢ်ဃံမုၢ် တ့ၢ်ဃံမုၢ်ကးဝဲ, တၢ်ကျါဒီးပဟဲဒဲးအီၣ်တန့ၢ်ကတြီဘၣ်နီၤ, တၢ်စူၤခါဘၣ်ဒီးတၢ်ခဲပဟဲဒဲးအီၣ်တမုာ်ဘၣ် ဆိကမိၣ်နီၤ, ဘၣ်ဒီးဆီဒီးတ့ၢ်ဃံမုၢ်နီၤ ဒီပုၢ်ဝဲၢ်န့ၣ်ကွၢ်ခိၣ်ခိၣ်, ဖးန့ၣ် အယးနီၤ ဆိကမိၣ်နီၤ, အီၣ်ကးကးတနံၤညါဒီပုၢ်ဝဲၢ်, အီၣ်တၢ်ဒိးတၢ်လၣ်ကးကးဘၣ်ဖီဃုာ်ဒီး, ဖီဒီးထွဲကဒီး, ဖီဃုာ်ဝံၤ, အီၣ်ခီလီၤဝံၤ, ဘၣ်ဖီဃုာ်တနီၤတၢ်အါဒီး ဘီကပူၤလုာ်ကုာ်နီၤ, ဘီကပူၤလုာ်ကုာ်ဖးဒိၣ်တံၢ်ဒီပုၢ်ဝဲၢ်, ဝဲနီၤ ဆိကမိၣ်နီၤ, အယးနီၤ, ဆံးဘ့ၣ်အိၣ်ယမးနီၤ, ကဒဲးအီၣ်ဒၣ်ဆံးကဲနီၤ ဆိကမိၣ်နီၤ, ဒိၣ်နီၤဆံးနီၤ, ဒဲန့ၣ်တဒ့လီၤယဲ. တဒ့နၤက့တနါလီၤ. နခုပၢ်. အနီၢ်ကၠါလီၤန့ၣ်, နီၢ်ကၠါလဲၣ်နီၤ, ကထံၣ်ဒီးဒီဒူၣ်ဒီပုၢ်ဝဲၢ်, ခိၣ်ခိၣ်ဖးဒိၣ်နီၤ ဆိကမိၣ်နီၤ. ဂ့ၤမးဒီပုၢ်ဝဲၢ်, ကၠီဂ့ၤဒီပုၢ်ဝဲၢ်, ကၠီဘီၣ်ပဲာ်မံလဲၣ်, ခိၣ်ခိၣ်ဖးဒိၣ်နီၤ ဆိကမိၣ်နီၤ. ပလကုာ်ယါဝဲန့ၣ်, ပလကုာ်ဖးဒိၣ်တံၢ်, ဘီၣ်လီၤဂာ်ကၠီဒါလီၤနီၤ, ဘီၣ်ဘီၣ်, ဒ်တဘီၣ်, ဖးဒ့လၢမ့ၢ်ဘီၣ်ထီၣ်ဘျီ ယဘီၣ်ဒ်သိးက့ၤထံၣ်ဒီးဖးဒိၣ်လီၤနီၤ, တဂ့ၤဘၣ် ယဘီၣ်ထီၣ်က့ၤလဲၣ်နီၤ ဆိကမိၣ်နီၤ, အဘၣ်တၢ်ဝံၣ်, ဘီၣ်ထီၣ်လီၤဒီး, ပမ့ၢ်ဘီၣ်ထီၣ်လီၤကွၢ်နီၣ်လၢသးဘၣ်လၢၤဘၣ်ဒီး, သးလၢဒီပုၢ်ဝဲၢ်ကွၢ်နီၣ်ယတဘၣ်ဘၣ် ယမ့ၢ်ဘီၣ်ထီၣ်, တမ့ၢ်, ဖးယံာ်လၢတဘီၣ်ထီၣ်နီတဘျီလၢၤဘၣ်. ဖးဒိၣ်စံၣ်ဒီး, ဖးဒိၣ်စံၣ် ကၠီဘီၣ်ပဲာ်မံလဲၣ်, တၢ်ခဲနီၤ, တၢ်ဟဲဒၢးတၢ်တမုာ်ဘၣ်တၢ်ခဲဒီး, တၢ်မ့ၢ်တခဲဘၣ်ဒီး ဆိကမိၣ်ဒုးနဟဲဃုကဘၣ်ဝဲလီၤ, တၢ်ယီၤခါမၤဟးကိးတထံးဒီး, ခိၣ်ခိၣ်ဖးဒိၣ်နီၤ, ဖဲတၢ်စူၤလီၤလၢအထီၣ်ဂ့ၤလီၤ, ဖဲတၢ်စူၤလီၤလၢန့ၣ်, ဖျါလူလၢခိၣ်ခံခိၣ်အံၤ, ဖးဒိၣ်စံၣ်, တၢ်ကလဲၤဒၢးလၢအထူၣ်ဖျါအီၤ ဆိကမိၣ်နီၤ, အထူၣ်ဖျါယဲန့ၣ်ဝဲ, က့ၤတ့အီၣ်တၢ်နီၤ, မ့ၢ်နခုဘၣ်, က့ၤတ့အီၣ်လီၤဒီပုၢ်ဝဲၢ် တမ့ၢ်တၢ်ဖုဖုဖုဖျါတက့ၢ်တမ့ၢ်ဒံး, က့ၤကွၢ်ဘၣ်တကိးလၢဒဲနီၤဒီပုၢ်ဝဲၢ်နီၤ, က့ၤလူလီၤကွၢ်ဘၣ်တကိးလၢဒဲနီၤ, ကဲဒီပုၢ်ဝဲၢ်နီၤ, ဟါဒုးပဟဲက့ၤတုၤလၢပှၤဒဲလံနီၤ, လၢပတံၤဒဲနီၤ, တၢ်ဒုးပကဟဲက့ၤ, ကွၢ်ဝဲမးဒီပုၢ်ဝဲၢ် ပန့ၢ်မတၤလဲၣ်နီၤ, အကဲဒဲဖျၢၣ်လၢသီဖျၢၣ်လီၤန့ၣ်နီၤ, မ့ၢ်လၢထံခံဖျၢၣ်ဘၣ်ဒီပုၢ်ဝဲၢ်, တၢ်ဖျၢၣ်ဒုးလၢအဘူးလီၤမး, တၢ်ဖျၢၣ်ဒုး, ဖးတ့ၢ်တဂၤအိၣ်မဲာ်ဖျိယဲလီၤမး, အကဲညါပှၢ်နမၤစဲးဘျီ, ညါပှၢ်နမၤယၤတစဲးဘျီဒီး ကဲသ့လီၤမး လိၣ်မးနီၤ, နီၢ်တူၢ်ဘျိၣ်ဒီးနီၤဒီပုၢ်ဝဲၢ်နီၤ, တနံၤညါတၢ်ဒိးလဲၤလဲၤဒီပုၢ်ဝဲၢ်, နီၢ်တူၢ်ဘျိၣ်ဒီး, က့ၤကိၢ်ထံဒီးဒီပုၢ်ဝဲၢ်, က့ၤကိၢ်ထံဒီး, ဂ့ၤမးဝဲ, က့ၤကိၢ်ထံဒီး သီခါဒီးဒီပုၢ်ဝဲၢ်, သီခါဒီးနီၤ ဃုမးနီၤ, သီခါဒီးသ့ၣ်တစးယဲဘၣ်ဒီပုၢ်ဝဲၢ်, ယၤဒုးစဲးလံသီခါဒီးလီၤဒီး, အီၣ်ဝံၣ်မး, က့ၤကိၢ်ထံဒီးဒိၣ်မးဒီပုၢ်ဝဲၢ်တနံၤညါ, ထိၣ်ဖးဒိၣ်နီၤ ဃုမးနီၤ, ထိၣ်ဖးဒိၣ်ဂ့ၤမး, ဂ့ၤမးနီၤ, လၢတၢ်လီၢ်တဖဲထီၣ်ဒဲးလၢကျဲနီၤ, လၢညါဖျိအိၣ်နီၤဒီပုၢ်ဝဲၢ်, ကွၢ်စးဝဲပဆှၢဃ့ၢ်ကဒီးန့ၣ်မ့ၢ်ဖးယၤဒီပုၢ်ဝဲၢ်တနံၤညါ, တၢ်လီၢ်ဒီးအဝဲဘၣ်, ပဆွံလီၤဃုာ်လၢဆှၢဃ့ၢ်ကဒီးကျါမး, ဘၣ်တ့ဃ့ၢ်က့ၤဟဲကီးနီၤ ဃုမးနီၤ, တနံၤညါဒုးပဟဲက့ၤတ့အီၣ်တၢ်လၢပတံၤတဂၤဒဲးဒုး အကဲဝဲဒုးစ့စ့လီၤဒီပုၢ်ဝဲၢ် ဘၣ်ဒ့ၣ်ထံးဘၣ်, ဝဲဝဲမၤနၢၤဒီးနၢ်ပၢ်ပၢ်ဒံးဧါ, ဝဲမၤနၢၤဒီးနၢ်ပၢ်ပၢ်ယၤနီၤ ဃုမးနီၤ, ဒ်စ့လီၤနီၤ, ကဲဒီပုၢ်ဝဲၢ်နီၤ တနံၤညါပန့ၢ်ဆှၢကဒီးတအါဘၣ်နီၤ, အဝဲဒၣ် ထံဒိၣ်ကလၢနီၤ ဃုမးနီၤ, လဲၤဒီပုၢ်ဝဲၢ်, ဖးအါကဲကဲကဲနီၤ, ဖးယဲမးနီၤ, ဘၣ်တအီၣ်ညါဒီး, ဘၣ်တအီၣ်နီၤ, ဘၣ်တအီၣ်မနီၤလဲၣ်, ကဒီးဟးဒီးဘ့ၣ်သံ, ယကဝဲစၢၤနၤန့ၣ်ဘ့ၣ်ခံဘ့ၣ် နဝဲဒၣ်န့ၣ်တစဲးဘၣ်မနီၤ, န့ၣ်ဘ့ၣ်ခံဘ့ၣ်, နၤဒီးကၠီဒါ, န့ၣ်တအီၣ်ဖိနီၤ လိၣ်မးနီၤ, ထံဆးလီၤနခုပၢ်ဧၢ, ကဒီးကျါတသံဒံးဘၣ်, ကဒီးဘ့ၣ်သံဘၣ်ကိးဘ့ၣ်ယဲဘၣ်ဒီပုၢ်ဝဲၢ်, ကဒီးကျါဘ့ၣ် ညၣ်ဂုၢ်လီၤဒီပုၢ်ဝဲၢ် ညၣ်ဂုၢ် ညၣ်ဂုၢ် ညၣ်ဂုၢ်ဘိဒီးပန့ၢ်ဖဲတၢ်မဲာ်ညါလီၤနီၤ, န့ၢ်ဆိလီၤ, ညၣ်လံတဘိ ညၣ်ဘၣ်ဘျုးဘိမးသံက့ၤ, မၤသံက့ၤ မၤသံဘၣ်, စံၣ်လဲၤလူၤဖံလၢ, သံကိးမးညၣ်ကျဲ, အံၤခါတအိၣ်ဘၣ်, အံၤခါအိၣ်ဘၣ် လိၣ်ပၢအံၤဘၣ် မ့ၢ်ညၣ်ကျဲ, ဒီးဒ့ၣ်တဘ့ၣ်နီၤ ဒီပုၢ်ဝဲၢ်နီၤ, ဒ့ၣ်တဘ့ၣ်ဖးဒိၣ်လီၤ, ဒိၣ်မးညၣ်ကျဲဒ့ၣ်, ဒီးခုမးနီၤ, မ့ၢ်ညၣ်လံန့ၣ်တဘိခံဘိမး, မ့ၢ်ညၣ်လံနီၤ, ဒီပုၢ်ဝဲၢ်နီၤ ညၣ်လံနီၤ, ညၣ်လံမ့ၢ်န့ၢ်တအါဘၣ်နီၤ, မးနီၤ န့ၣ်ကဒီးတအါဘၣ်န့ၢ်ဘၣ်ဒီပုၢ်ဝဲၢ်တနံၤညါန့ၣ်, အဘ့ၣ်သွါ, အဘ့ၣ်သွါနီၤ ကဒီးတအါဒီပုၢ်ဝဲၢ်နီၤ အဘ့ၣ်သွါနီၤ ဃုမးနီၤ အပျံၤပာ်တၢ်စါလီၤနီၤ, ဝဲန့ၣ်, ကဘ့ၣ်သ့ဝဲနီၤ ဃုမးနီၤ, ဘၣ်လူၤခီၣ်, ကဲဒီပုၢ်ဝဲၢ်နီၤ ပန့ၢ်, ညၣ်လံပှဲၤလီၤ, တဘိခံဘိသၢဘိလွံၢ်ဘိညၣ်လံ, ညၣ်ခဲလၢာ်ခဲဆ့ပှဲၤအံၤ, ဘျီဒုဒီးဆှၢဃ့ၢ်ကဒီးနီၤ, ညၣ်ဖိပြံ, ပကဝ့ၤထီၣ်ဃု ပကဖီထီၣ်မးဒီပုၢ်ဝဲၢ်, ပကဖီဃုာ်ဒီးက့ၤကိၢ်ထံဒီး, ဆိကမိၣ်ဒီးကမၤက့ၤကိၢ်ထံဒီးတနီၤဘျီဒုဒီး က့ၤကိၢ်ထံဒီးအီသံးသိးတနီၤလၢတၢ်ခါဒီးပကခွဲးသွံၣ်အီၤနီၤ, ဘျီကဖီထီၣ်ဃုာ်ဒီးက့ၤကိၢ်ဒီးဒီးနီၢ်တပျိနီၤ ဃုမးနီၤ, ဖးအါညါယမုၢ်နီၤ, ဘၣ်တအီၣ်လံနီၤ အီၣ်ဘျဲၣ်နီၤခံဂၤ, ကဲဒီပုၢ်ဝဲၢ်နီၤ ပကသ့ဃၢဝါဆှံဆိန့ၣ်နီၤ, ဝ့ၢ်လီၤမးပသ့အီၣ်ဘၣ်တကိးနီၤ ကဲဒီပုၢ်ဝဲၢ်နီၤ ပသ့ဃၢဝါဆှံ, ပဆှၢကဒီးညၣ်ဖိဝံၤလံနီၤ, ဒီးပန့ၢ်တအါအါဘၣ်နီၤ တၢ်နံၤညါ, တၢ်ဒိးတၢ်လၣ်ဒ်ဒီဒူၣ်နီၤ ဒီပုၢ်ဝဲၢ် တနံၤညါန့ၣ်, လၢကမၤလီၤတၢ်နမူနသးလီၤနီၤ. စၢဝါနီၤ တမ့ၢ်နီၤ, ပှၤနၢနၢလီၤနီၤ ဒီပုၢ်ဝဲၢ်နီၤ, နံၤညါဒီး, မၤလီၤပကကျဲအီၤဒီး မိၢ်ဂ့ၢ်လဲၤဃ့ၢ်ယါန့ၣ်လီၤ ယဃုမး, တၢ်ခါဒီးပကမၤအီၣ်ဒ်သိးတၢ်ဖီလီၤနီၤ ဒီပုၢ်ဝဲၢ်နီၤ, ပကဖီဒ်က့ၤကူထံဒီးဒီးနီၢ်တဘျီဒီး, သီခါဒီးပကခွဲးသွံၣ်အီၤနီၤ, အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ, မၤလီၤလၢကၠီလၢမ့ၢ်တၢ်ဝါ ကမူ ကဲ ပှဲၤန့ၣ်, ကဲ ဒီပုၢ်ဝဲၢ် ပကမၤလီၤပစၢၤဂီၤလီၤနီၤ, စၢၤဝါဝံၤလံ, ပဟဲတ့အီၣ်တၢ်လၢပတ့ဒဲးနီၤ တနံၤညါ ဒီပုၢ်ဝဲၢ်. ပဟဲတ့တၢ်တ့ဒဲးဖျဲၣ်ပူဘၣ်မး, ဘၣ်ဒ့ထံဘၣ်နီၤ, နၢ်ပပာ်တကျး, ကမၤလီၤမိၢ်ဂ့ၢ်သးစဲးနီၤ, လီၤဆူဘျဲးဝဲန့ၣ် ကမူ, ဝံၤဒဲးနီၤ, အီၣ်ဘၣ်ယဲဒဲး အီၣ်ဘၣ်မ့ၢ်ဒဲးသ့းနီၤ. ဘၣ်လံ ဒီပုၢ်ဝဲၢ်နီၤ, ဝဲဒီး, မိၢ်ဂ့ၢ်သူမိၢ်ဂ့ၢ်သး, ဖၢလီၤအံသးစဲးနီၤ, ဘၣ်နီၤ ကမူနီၤ, ပီၢ်ဆၢစဲးနီၤ, သိတစဲးဖိ. ကဲ ဒီပုၢ်ဝဲၢ်နီၤ ပကမၤဃုာ်ဒီးနီၢ်တူၢ်ပျိဒီးထံဃီလီၤနီၤ, နီၢ်တူၢ်ပျိဒီးဟီတအါဘၣ်ယါနီၤ, ဒီးအမံၤတချ့ဝဲဒ်သိးအဝဲက့ၤကိၢ်ထံဒီးဘၣ်နီၤ, ခွံခွါကဲကျီစဲးနီၤ ဒီပုၢ်ဝဲၢ်နီၤ, ဝဲဒုးကဆီထီၣ်လီၤနီၤ, ဆီထီၣ်ဘၣ်တကိး, တ့အီၤဘၣ်တကိးနီၤ ဒီပုၢ်ဝဲၢ်, ဆၢဖိကဒီးဖိတနံၤညါ, ကဲဝဲဆီထီၣ်လီၤ ဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ်ဆီထီၣ်လီၤနီၤ, ဒီးအူလၢတ့ကျးနီၤ, ကၠိဖိဒီးထီဘိယဲလီၤနီၤ. ကဲ ဒီပုၢ်ဝဲၢ်ဖဲန့ၣ်ကလါလံနီၤ, ပဆွဲဒုးထီဘိလံနီၤ ဃုမနီၤ, တၢ်နၢ်လီၤ ဒီပုၢ်ဝဲၢ်နီၤ, မ့မ့ၢ်ညၣ်ဒီးမံလံ ညၣ်မံလီၤတံၢ်လံ ဒီပုၢ်ဝဲၢ် ညၣ်လံနီၤ, ညၣ်လံညၣ်ဘၢဘျီညၣ်ဂုၢ်နီၤ ဃုမနီၤ, ကဲ ဒီပုၢ်ဝဲၢ်နီၤ ဖီဘိဟီၣ်တထံစဲးနီၤ, ဒ့သ့မံန့ၣ် ဒီပုၢ်ဝဲၢ်နီၤ ဖီဘိဟီၣ်ထံစဲးနီၤ, ဘိထံဝံၤလီၤကဖၢလီၤဒီးတၢ်ဒိးနီၤ ဒီပုၢ်ဝဲၢ်နီၤ, ဖၢအါထီၣ်တၢ်ဒိးစဲးနီၤ, ဘၣ်နီၤ ဖၢအါထီၣ်က့ၤကူဒီးနီၤ ဒီပုၢ်ဝဲၢ်နီၤ, ကဲ ဒီပုၢ်ဝဲၢ်နီၤ ပဖၢလီၤတၢ်ဒိးလီၤနီၤ ဃုမနီၤ, အဝဲဒၣ်ဒီး မ့မ့ၢ်လၢ က့ၤကူဒီးဖးဒိၣ်လီၤဒီး ပအီၣ်တ့ၢ်တိၢ်မးနီၤ, ဘျီဒီး မ့မ့ၢ်လီၤဒီး တၢ်တၢ်ဖိမံလဲၣ် ဒီပုၢ်ဝဲၢ်, ဘျီတၢ်တၢ်ဖိလီၤမံလီၤဒီး ပကခွဲးထီၣ်က့ၤပသီခါဒီးနီၤ, ခွဲးသွံၣ်ထီၣ်စဲးနီၤ, ဝံၤနီၤ ဃုမနီၤ, ကဲ ဒီပုၢ်ဝဲၢ် တၢ်တၢ်ဖိဒီးဘဲလီၤနီၤ, ဟဲကၠီဘၣ်ခီကျးဘၣ် တၢ်တၢ်ဖိနီၤ ဃုမနီၤ, ကဲ ဒီပုၢ်ဝဲၢ်နီၤ ဝဲဒီး တၢ်ဒိးဘဲလံနီၤ ဃုမနီၤ, က့ၤကူဒီးဘဲလံ ဒီပုၢ်ဝဲၢ်, ထီၣ်ဃံးကဒီးလဲၤလဲၤလီၤ ဒီပုၢ်ဝဲၢ်နီၤ, တနံၤညါဒီးဝံၤဝံၤလီၤဒီး ဃုမနီၤ, ပန့ၢ်တအါဘၣ်ဘၣ်န့ၢ်ဘၣ် ဒီပုၢ်ဝဲၢ်နီၤ, တနံၤညါဒီး ပကကၠီလီၤလီၤနီၤ ဃုမနီၤ, ကၠီလီၤလီၤ ဒီပုၢ်ဝဲၢ်နီၤ, ကဘျၢခီလီၤဒီး ပကခွဲးသွံၣ်ထီၣ်က့ၤပသီခါဒီးလီၤနီၤ, ဘျၢလီၤဆိဒ်နီၤ, ပန့ၢ်ခံကျိးညါကန့ၣ် ကဲ ဒီပုၢ်ဝဲၢ်နီၤ ပကဒိထီၣ်သီခါဒီးလီၤနီၤ ဃုမနီၤ, ပဖၢလီၤတိၢ်စဲးနီၤ, ခွဲးသွံၣ်ဒၣ်နီၤ, ခွဲးသွံၣ်ထီၣ်ဝံၤဒိၣ်ဒိၣ်လီၤဝဲနီၤ ဃုမနီၤ, ဝံၤလီၤဒီးအီၣ်ဘၣ်တကိးလီၤ ဒီပုၢ်ဝဲၢ်နီၤ, ဖဲဒီးပဘျၢလီၤခီပ ခွဲးဃံးကဒီးဝံၤလံနီၤ ဃုမနီၤ, ခံကျိးနီၤ, ဒီးယဝဲဒၣ် သီခါဒီးခါလီၤ ဒီပုၢ်ဝဲၢ်, လီၤကျဲဒီးမူလဲၣ်နီၤ, ဝံၤလဲၣ်နီၤ, ဝံၤလဲၣ်နီၤ ကလီၤတ့ကျးလီၤယၤ, ကဲ သီခါဒီးဘဲလံ ဒီပုၢ်ဝဲၢ်နီၤ ပကကၠီလီၤလီၤ, ကဲဒီးအီၣ်ဘၣ်တကိးမ့ၤဟီနီၤ, သီခါဒီးဝံၤဝံၤလီၤနီၤ ဃုမနီၤ, ကဲ ဒီပုၢ်ဝဲၢ်နီၤ တနံၤညါဒီး ဃုအီၣ်ဃုအီၣ်န့ၢ်တအါအါဘၣ်နီၤ, တ့အီၣ်တ့အီၣ်ဝံၤလံနီၤ လူမနီၤ, အီၣ်ဘၣ်တကိးနီၤ ဒီပုၢ်ဝဲၢ်အံၤ တနံၤညါ, အဝဲဒၣ်ပ ဆွဲဃံးကဒီးနီၤ ဒီပုၢ်ဝဲၢ်နီၤ ခံကျိးနီၤ, ဆွဲဃံးကဒီးန့ၣ်ညါမးနီၤ တကဲးတမှဲး, ဘျီဒီးမိၢ်ဂ့ၢ်လဲၤဃ့ၢ်နီၤ ဒီပုၢ်ဝဲၢ်, မိၢ်ဂ့ၢ်လဲၤဃ့ၢ်တကျိးဖးန့ၣ်လီၤ ဒီပုၢ်ဝဲၢ်နီၤ, ဘျီဒီးတၢ်ဒိး သီခါဒီး, သီခါဒီးခွဲးသွံၣ်, ဒီးက့ၤကူထံနီၤ ဒီပုၢ်ဝဲၢ်နီၤ, အီၣ်ဘၣ်တကိးဟီ ဒီပုၢ်ဝဲၢ်နီၤ ဝဲဒီးတဲလၢၤဘၣ်, လီၤဘဲလံနီၤ ဃုမနီၤ, အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ, အီၣ်အါဂၤဒီးဝံၤဒိၣ်ဒိၣ်လီၤနီၤ ဃုမနီၤ, ကဲ ယၤဘၣ်တကိးဟီ ဒီပုၢ်ဝဲၢ် ဝံၤမး ကဲမုၢ်ကီးပတဲတၢ်လၢပတ့ဒဲးနီၤ, ကဲပတ့ကစၢ်မံမးနီၤ, ခါခါဒီးအကစၢ်မံဒီး ပမ့ၢ်အီၣ်မ့ၤလၢဒဲးဒီး တဲအသီၣ်ဒိၣ်ကလၢာ်ဒီး မ့ၢ်မံတန့ၢ်ကဲဘၣ်နီၤ, ဘၣ်နၢ်ပၢၢ်လီၤသးကစဲးအစဲးနီၤ ဃုမနီၤ, ပှၤ ဝံၤကျံလီၤဘၣ်, ညၣ်ဘၢဘျိလီၤဘၣ်နီၤ, ဘၣ်ကိးမံဒီပုၢ်ဝဲၢ် ဝံၤမး, ဝံၤမးဒီပုၢ်ဝဲၢ်, အီၣ်ဘၣ်ကိးနီၤဘၣ်, လၢထံနံၤဒီပုၢ်ဝဲၢ်နီၤ, ထံယွၤသီကျူကျူကျူလၢပကျဲကုဒီးထံဖးဒိၣ်လီၤဒီပုၢ်ဝဲၢ်နီၤ. မုၢ်တံၢ်နီၤ ခုမနီၤ, မၤတၢ်ဒိးတၢ်လၣ်ဒီပုၢ်ဝဲၢ်, ဝံၤမး ဒီပုၢ်ဝဲၢ်. ညါလံ, ညါလံဆၢမးဒီပုၢ်ဝဲၢ်, အဘၣ်ကိးနီၤဒီပုၢ်ဝဲၢ်နီၤ, ဝံၤမးနီၤ ခုမနီၤ, ကဒီးဒီပုၢ်ဝဲၢ် ကဒီး, ကဒီးဒီးပန့ၣ်, တအါဒိၣ်ဒိၣ်ဘၣ်နၤသ့ၣ်ဖးညါယဲနီၤ, ကဒီးဖးဒိၣ်နီၤဒီပုၢ်ဝဲၢ်နီၤ, အလၢကဒီးဒိၣ်တနံၤညါဒီပုၢ်ဝဲၢ်, ကဒီးတဘ့ၣ်ဘ့ၣ်ဖးဒိၣ်လီၤဒီပုၢ်ဝဲၢ်နီၤ, ပှၤ ဆၢတပှၢ်, ဝံၤမးဒီပုၢ်ဝဲၢ်, ဝံၤတံၢ်, ဝံၤတံၢ်ကျးနီၤ ခုမနီၤ. ဝံၤကိးမီၤဒီပုၢ်ဝဲၢ်, အီၣ်ဘၣ်တကိး, အီၣ်ဘၣ်တကိးဝံၤမးဒီပုၢ်ဝဲၢ်, ပှၤကမုၢ်ဆဲးမဲာ်တစဲးဖိ, မုၢ်ဆဲးမဲာ်, အဝံၤမးနီၤ ခုမနီၤ. သီခါဒီးခွဲးသွံဒီပုၢ်ဝဲၢ်, ဝံၤတပှၢ်လီၤ ဒီပုၢ်ဝဲၢ် အီၣ်မံၤဒီး တၢ်ဒိးတၢ်လၣ်ဒီးမူၤတၢ်ယဲနီၤ ခုပာ်နီၤ, ပဆၢဖိပဒီဖိ. ဝံၤကိးမီၤဒီပုၢ်ဝဲၢ်, ကဒီးတဘ့ၣ်ဘ့ၣ်ဖးဒိၣ်လီၤ, ကဒီးဝံၤတိၢ်ဂ့ၤမး, ပှၤမုၢ်တိၢ်တပှၢ်. တနံၤညါပကံကူၣ်ထံၣ်ဒီးဒုးနၢၤနၢၤလီၤနီၤ ဒီပုၢ်ဝဲၢ်, ကံကူၣ်ထံၣ်ဒီးဒုးနၢၤနၢၤဒီပုၢ်ဝဲၢ် ခိၣ်ခိၣ်ဖးဒိၣ်. ကဒါမုာ်မး ခုမနီၤ, လီၤမုာ်မး. မခီစူၤပျါပျါ ယီၤပျါပျါဒီပုၢ်ဝဲၢ်, တၢ်ယိၤခါမ့ၢ်တၢ်လၢခုမနီၤ, ဒီပုၢ်ဝဲၢ်, အဝဲသီခါဒီးခွဲးသွံဝံၤမး, ခါဆၢ ခါဆၢ. အီၣ်ဘၣ်တကိးဒီပုၢ်ဝဲၢ် ဝံၤမး, ဝံၤလီၤတံၢ်လီၤဝဲ, ဒီဖးဒိၣ်, ဝံၤလီၤတံၢ်လီၤဒီပုၢ်ဝဲၢ်. ဖးဒိၣ်ကံ ဝံၤကိးမီၤလီၤ, အသီခါဒီးခွဲးသွံသ့ၣ်ဝံၤမးဒီပုၢ်ဝဲၢ်. အီၣ်ဘၣ်တကိးဒီပုၢ်ဝဲၢ်ဝံၤမး, အီၣ်ဘၣ်တကိးဒီပုၢ်ဝဲၢ်, တနံၤညါအီၣ်မံၤမုၢ်ဆဲးလီၤမဲာ်စဲးဖိ, ဝံၤလီၤတံၢ်ကျးလီၤဝဲ, ဝံၤလီၤတံၢ်ကျးလီၤ, မုၢ်ဆဲးလီၤမဲာ်စဲး တၢ်ဒိတၢ်ဂ့ၤစဲးခီဒုး, ညါဝံၤနီၢ်ခုဘၣ်, ဝံၤတံၢ်ဝဲန့ၣ် ညါကဘီဒီပုၢ်ဝဲၢ်, ဘၣ်လၢအီၣ်ညၣ်ယဲလီၤမုၢ်ဂီၤ, ထံၣ်နီၢ်ခုမနီၤ, ဘၣ်အီၣ်ညၣ်ဖိ, နဘၣ်ညီဖိဘၣ်ဒီး နဝဲကနုာ်ဝဲလဲၣ်နီၢ်ခုဘၣ်နီၤ, တၢ်အိၣ်သူမၤကျိၤဝါစါမးဒီး, ဝံၤမးဒီပုၢ်ဝဲၢ်, ဝံၤကိးမီၤဒဲးဝံၤလီၤတံၢ်ကျးလီၤဝဲ. ဝံၤမးခုမနီၤ, အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ, ဝံၤမး, လၢပှၢ်ပူၤ, ဝံၤမး, ဝံၤလီၤတံၢ်လီၤဒီပုၢ်ဝဲၢ်, ကဒီဘ့ၣ်ဘ့ၣ်ဖးဒိၣ်. တကျိဒီးဆၢမး, အဒ်ပလဲၤ, ပတ့အီၣ်တၢ်မုၢ်ကီးလၢတ့ဒဲးနီၤ ဖုမနီၤ, တ့ကစၢ်မံၤမးနီၤ, တ့ကစၢ်ဟဲဘျီတ့မံၤမး, တ့လၢန့ၣ်ဒဲး, အဝဲ, အမုၢ်သးမံၤ, အဝဲလဲၤအီၣ်ဖိဒိၣ်မုၣ်, မံၤဘၣ်ဘၣ်, ကဲအိၣ်ကစံနီၤ, ဟဲမံၤလၢဒဲးဒၣ်ဒီးပတၢ်တီၢ်တၢ်တဲဘၣ်ဒၣ် ပမ့ၢ်အီၣ်မ့ၢ်ဖဲန့ၣ် ပတဲမ့ၢ်ဒိၣ်ဒီးတ့မံၤန့ၢ်ဘၣ်နီၤ, မ့ၢ်လၢ ကစၢ်ဒ်တဲအါတၢ်နီတမံၤဘၣ်, တ့ဒ့, တဲအါပှၤနီတမံၤဘၣ်, တၢ်မ့ၢ်အနၢ်ဘၣ်ယဲမးနီၤ. ကဒီးဖးဒိၣ်ဒီးပှဲၤဝံၣ်မး, မ့ၢ်တဒ့ၣ်ခုမးနီၤ, ပှၤန့ၣ်မ့ၢ် ဝဲအံၤဝဲ, လူလီၤမုၢ်သၣ်ထံအါဘျီ လီၤဆံၣ်ဒီးပှၤ ဝံၣ်မးဒီးပဒီးဝဲ, ဝံၣ်လီၤတ့ၢ်လီၤဝဲဒီးပှဲၤ, ထံခိၣ်ထံဒီးနဖီအီၤဒီးလဲၣ်, နထံသိအီၤဒီးလဲၣ်, အဝဲဒၣ် ထံခါထံခါဝဲဒၣ်လၢထံဒီးကျိ ဘၣ်ခးဘၣ်လၢၤဘၣ်, ဘၣ်လဲၤဝဲက့ၤလၢဘၣ်စ့ဖိလၢဘၣ်ကိးဘ့ၣ်ပူၤဒီးဝဲ, ခါခါဒုးအိၣ်နီၢ်ခုမးနီၤ. ဘၣ်စ့ဖိနကသ့ဝံၣ်မးဒီးဝဲ. အဘၣ်တကိးဒီးဝဲ, သီခါဒီးခွဲးတုၤဝံၣ်မး, မ့ၢ်လၢထီၣ်ဘၣ်လၢပှၢ်မ့ၢ်ဒိၣ်စဲးနီၤ, သုန့ၣ်ယခါဒီး, ယခါဒီးဝံၣ်မး. အဃိအထံဒီး ပှဲၤတၢ်ဒီး ဒီပုၢ်ဝဲၢ်အီၣ်ဘၣ်တကိးဒီး ကဒီးကဒီး. ဖးဒိၣ်ထီၣ်ဘ့ၣ်ဒီပုၢ်ဝဲၢ် ကပၢလၢကၢၢ်လီၤကဒီးဘ့ၣ်, ဘၣ်ဒီး တၢ်လဲၤကဘျံးနီၤ. အိၣ်ဒၣ်လဲၤကဘျံးတနီၤဒီပုၢ်ဝဲၢ်. အမံၤလူထံန့ၣ်ဝံၣ်မး ဒီပုၢ်ဝဲၢ်တနံၤညါ, ဝံၣ်လီၤတ့ၢ်ကျါဒီးလၢပှဲၤ, အမၤတကိး. လီၤလၢထီကလၢာ်, အဘီတလၢနီၤ. အီၣ်တ့ၢ်ဝံၤနီၤ အီၣ်တ့ၢ်ဝံၤ. အီၣ်သံသိန့ၣ် ကၠီကၠီနီၢ်ခုပၢ်နီၤ. ဖီဝံၤ, နီၢ်သံသိလၢဝံၤ, ဒ့ၣ်လၢပှဲၤဒ့ၣ်, မ့ၢ်ဒ့ၣ်တဘ့ၣ်လီၤနံၤညါ. လၢပှဲၤဒ့ၣ်နီၤ, မ့ၢ်ဒ့ၣ်တဘ့ၣ်လီၤ မိၢ်ဒံၣ်ကးကဒၢ, ပှၤဒ်ဝံၣ်သိဖးညါတပှဲၤ, မ့ၢ်ဒ့ၣ်တဘ့ၣ်လီၤ နမူတဖးညါ. ထွဲလီၤလၢပှဲၤ. အမ့ၢ်လူထံက့ၤသးဘံလးအိၣ်ဒံးနီၤ. အိၣ်ဒံး. သးဘံလးမ့ၢ်ဘၣ်ဒီးအဝးဝးလီၤ. ဝံၤမးဒီပုၢ်ဝဲၢ်, အီၣ်ဘၣ်တကိး, ဖဲနီၤဖဲ ကဒီးဒီပုၢ်ဒီဝဲၢ်, နဖိဖုလီၤဒီးလံ ပယီၤကယီၤ. ဒိၣ်ဒီးနီၤ, ဒ်န့ၣ်, နညါဒုးဘၣ်မ့ၢ်နၢၤနၢၤလီၤ. အမ့ၢ်လၢပှၢ်ပူၤဝံၤမး, ဝံၤမးဒီပုၢ်ဝဲၢ်, တကျိးလံနီၤ ကၢဒါ, ဝံၤလီၤတ့ၢ်လီၤဝဲ ဒီပုၢ်ဝဲၢ်လၢပှၢ်ပူၤကၢ, ဝဲဒၣ်တမုာ်ကဲ ဒီပုၢ်ဝဲၢ်, ဒီးဆိကမိၣ်သး, ဝဲဒၣ် ထံဒိၣ်ကၢ် ပဟဲဝဲပၠးခွါမးနီၤ ဃုမးနီၤ, ကဘၣ်ဒံးယါနီၤ, ဘၣ်ဒံးဒီပုၢ်ဝဲၢ်နီၤ ဘၣ်တအါလၢၤဘၣ်ဒီးမ့ၢ် ကဒီးလီၤစှၤလံ, ထံဒိၣ်ဘၣ်ဒီးဝဲအိၣ်ကလံၤ အိၣ်န့ၣ်န့ၣ်က့ၤန့ၣ်က့ၤနီၤ, အလီၢ်အိၣ်ဝဲအိၣ်အါ, အလီၢ်အိၣ်ဝဲအိၣ်အါ. ဒီးခါဒီးဝံၣ်တပှၢ်လီၤဒီပုၢ်ဝဲၢ်. ဝံၣ်ကိးမီနီၢ်ခုမီနီၤ, ဒီပုၢ်ဝဲၢ်အီၣ်ဘၣ်ကိး. နမူမး, ဖီမံၤအီၣ်တဲဝံၤကဲ. ထံကူထံဒီးနမူမး ဒီပုၢ်ဒီဝဲၢ်, နဖီဒီး ဆၢကဒီးနီၤ. ဝံၣ်လီၤတ့ကျးဒီပုၢ်ဝဲၢ်, ဝံၣ်ဝံၣ်လီၤဝဲ, ကဒီးဖးဃ့လၢသ့ၣ်ရးယဲလီၤဒီပုၢ်ဝဲၢ်. တနံၤညါဒီးဝံၣ်ဖးန့ၢ်လီၤဒီပုၢ်ဝဲၢ်. တကျိးဃီလီၤနီၤ. ကဲ ယလီခီထံပျိအဲၣ်နီၤ ဘၣ်, မိၢ်သၣ်လီၤဆံၣ်ဘၣ်ယၤ ယအီၣ်န့ၣ်, အကဲဂၢၢ်အီၣ်ဝဲဒၣ်. ဂၢၢ်န့ၣ်အိၣ်မဲာ်ဖျိလီၤဒီပုၢ်ဝဲၢ်, ဟးအီၣ်ဘၣ်တၢ်, ဒီပုၢ်ဝဲၢ်တဲကဒီးဒီး, ကဒီးဖးဒိၣ်နီၤ ဒီပုၢ်ဒီဝဲၢ်. ကဒီးဘဲတဆံးဘၣ်ဒီပုၢ်ဝဲၢ်. သီခါဒီးနီၤ, ဝံၣ်မး, သီခါဒီး တၢ်ခါဒီးနီၤ ယခါဒီး ယစဲးတပှၢ်ဒီးဝဲ, ဒီးဝံၣ်ကီးမ့ၢ်ဒဲး. နီၢ်ကီၢ်လၢ, နီၢ်ကီၢ်, အဝံၣ်တပှၢ်. လၢဘိပှၢ်နီၤ, ပှၤယဒဲးန့ၢ်ဖီ မ့ၢ်လၢနမ့ၢ်ဖီန့ၣ် လီၤကပူၤစဲးနီၤ. ဝံၤမးဒီပုၢ်ဝဲၢ်, ကဒီတဘ့ၣ်လၢကဒီကျါခဲလၢာ်ခဲဆ့လၢကတၢၢ်လီၤဒီပုၢ်ဝဲၢ်, ပြံဘၣ်ကဒီဘ့ၣ်, တနၢ်ဒီးသုမကွၢ်, အလဲၤကဘျံးဒီးဒီပုၢ်ဝဲၢ်, နီၣ်ဝံၤနလးလီၤန့ၣ်ဝံၤ, ဘၣ်ယကဲဒီးပျးပှၤလၢဒ်သိး, ပှၤပှ့ၤဝဲဒၣ်တဘ့ၣ်တကလးကလးဒံးဧါ, ပှၤအဲၣ်ဝဲကဒံးဧါသုမ, လီၤဘၣ်ဘျီဘျီလံ, ပှၤအဲၣ်ယကဲ, ဘ့ၣ်ကလးအီၤဘၣ်, ဒီးပကဟဲနၤသ့, အံၤနီၤဒီပုၢ်ဝဲၢ်နီၤ, ခီညါန့ၣ် ပန့ၢ်တဘ့ၣ်န့ၣ် အဲၣ်ကနၣ်လီၤဒီပုၢ်ဝဲၢ်နီၤ, လၢပှ့ၤဒိၣ်ကတၢၢ်န့ၣ် ဟဲနၤ, ပှ့ၤဒိၣ်ကတၢၢ်လီၤန့ၣ်, ဘ့ၣ်တကလး, အံၤတန့ၢ်, တမံၤတနံၤညါ တၢ်ကပီၤဆဲးမဲာ်တစဲးနီၤ ဒီပုၢ်ဝဲၢ်ဝံသးစူၤ, ကွၢ်တၢ်တဘူၣ်အါဘၣ်, ပှၤဘူး, ကွၢ်ဒိၣ်တၢ်ဂ့ၤဒီး မုၢ်ဆဲးမဲာ်ညါ, ဒိၣ်တၢ်ဂ့ၤထီၣ်န့ၣ်, ညါဝါ ဝံၤလီၤ, တၢ်ဒိး, တၢ်ဒိးဒီဒူၣ်နီၤ အီၣ်မ့ၢ်နၢၤနီၤ, ဒီပုၢ်ဝဲၢ်တၢ်ဒိး တၢ်ဒိးဝံၤမး, ဟဲလီၤကျိဒိဒဲး အီၣ်ကွၢ်ဟဲအီၣ်ဒီး, တၢ်လၢ်ကျးဒီးကျးဒီး, ပှ့ၤတၢ်ဘၣ်ဃုာ်ဒီးသ့ၣ်ဃံမုၢ်လၢ်, သ့ၣ်ဃံမုၢ်လၢ်နီၤ နီၢ်ကဘၣ်, ထုးဃုာ်ဒီးသ့ၣ်ဃံမုၢ်ကဒီး, ဖဲမုၢ်ကီၢ်အီၣ်ဘၣ်သ့ၣ်ဃံမုၢ်လၢ်တဘ့ၣ်ဒီပုၢ်ဝဲၢ်, လီၤတံၢ်ဝဲန့ၣ်, တတဲလံဘၣ်, နီၢ်ကီၢ်ကၢ်လီၤ, ဖီအီၣ်န့ၣ်ဖၢလီၤ ယကိၢ်ထံဒီးန့ၣ်တၢ်ဖိမုၣ် ကၠီဒါမၤဒ်နီၤ ဝဲနီၤ ကၠီဒါ အီနတဲသးလီၤန့ၣ်, သ့ၣ်ဃံမုၢ်လၢ်လၢ်တဝံၣ်ဘၣ်ဒီပုၢ်ဝဲၢ်, အသးသးတမ့ၢ်သးဖိသၣ်ဘၣ် သးလၢသးကိၢ်အူန့ၣ် သးသးပှၢ်တၢၢ်လီၤ ကဒီၣ်ဃ့နီၤ ကဒီၣ်ဃ့ ဖိလၢပှၢ်တၢ် တနံၤညါဝံၣ်ဝံၣ်ကးကးလီၤလံ ဒီပုၢ်ဒီဝဲၢ်. ဝံၣ်ဝံၣ်လီၤဒီပုၢ်ဝဲၢ်, ကးကး, ဝဲသီခါဒီး သီခါဒီးဒ်ကဲးဒၣ်, အဝံၣ်မး, နမံၤအိၣ်ဒံးပာ်န့ၢ်နၤလၢသူက့ၤနီၤ, မ့ၢ်တိၢ်ဒီပုၢ်ဝဲၢ်, တနံၤညါကၠီဒါသ့ဖှိၣ်က့ၤမ့ၢ်တိၢ်ဒံးဒီပုၢ်ဝဲၢ်, အိၣ်နံၤမၤဘျဲၣ်အီၣ်မ့ၢ်တိၢ်လၢတနီၣ်ကွၢ်ဘၣ်ဘၣ်, ယအီၣ်မ့ၢ်တိၢ်တဘျဲးဘၣ်, နီၢ်ခုမ့ၢ်နီၤ, တနံၤညါဒ်ယၤ ယသၢဖှိၣ်ကဒါက့ၤဒံး အဘိဝံၤ, ဝံၤမးနီၤ, အဒံး, ကွၢ်ဒီပုၢ်ဝဲၢ်, သၢကျီၢ်လွံၢ်ကျီၢ်ယဲ, ဝံၤမး, ဝံၤလီၤတ့ၢ်နီၤကဘၣ်နီၤ, ဝံၤလီၤတ့ၢ်ကျး, ဟဲနကဒီလၢအၢ, နကွၢ်မဲာ်သၣ်လဲၣ်တကဒီလၢအၢလီၤနီၤ. ဒီဘ့ၣ်ဒၣ်လၢအဖံဒီပုၢ်ဝဲၢ် ဟဲဒီးကဲလၢမတၤဒုးကီၢ်န့ၣ် ဘုဘုကးကးဒီးလံ ဒီပုၢ်ဝဲၢ်တဲနံၤ မ့ၢ်လီၤတံၢ်လီၤ ဒီပုၢ်ဝဲၢ်ဒၣ်သူထံကျါနၤ, မ့ၢ်ကတိၤဒီးကျါနၤ, တၢ်သူထံလဲၣ်တကွီၤကျါနၤ, တၢ်ဒိးနၢၤနၢၤလီၤ ဒီပုၢ်ဝဲၢ်တဲနံၤ, အတၢ်က့ၤ ကဒီတဘ့ၣ်လီၤ ဒီပုၢ်ဝဲၢ်, ကဒီတဘ့ၣ်ဒုး ပဟဲလၢမတၤဒုးကီၢ်လဲၣ်ယၤတဘၣ်လၢၤဘၣ်. ဆိကမိၣ်ယမ့ၢ်အီၣ်ဒုး ဝဲဒုးကဝံၣ်ဒိၣ်ကတၢၢ်လီၤ မ့ၢ်ယဟဲအီၣ်နၤတဘၣ်နီၤ. အဝံၣ်မးဒီပုၢ်ဝဲၢ်, န့ၢ်ဂံၢ်န့ၢ်ဘါဂ့ၤမး, ဝံၣ်လီၤတံၢ်ကျါ ကဒီဃးဃး, မ့ၢ်တဘၣ်အၢဘၣ်ဒီပုၢ်ဝဲၢ်, ကဒီလၢပျၢၤ, အိၣ်ဒ်လံ, ကတၢ်မုၢ်နံၤယၤ, မုၢ်, အီၣ်ဝံၣ်, ဝံၣ်လီၤတံၢ်ကျါ, ဝံၣ်လီၤတံၢ်ကျါလီၤ. ပှၤဒီပုၢ်ဝဲၢ်တနံၤညါ ဃုအီၣ်ဃုအီမုာ်မးနီၤ, ပန့ၢ်အီၣ်တအါအါဘၣ်နီၤ, န့ၢ်အီၣ်တအါဘၣ်န့ၣ် ကသ့ၣ်ဃုအီၣ်မုာ်မး, ဟဲကတ့အီၣ်တ့အီဒီးပအီၣ်ဝံၣ်မးနီၤ, မုၢ်ဆဲးမဲာ် အီၣ်အီဝံၣ်လံဒီပုၢ်ဝဲၢ်နီၤ, ကဲတနံၤညါဒ်ပကမၤကတၢၢ်ကအံၤလီၤနီၤ ဒီပုၢ်ဝဲၢ်နီၤ, စံးဘျုးဘၣ်ဒီပုၢ်ဝဲၢ်ကိးဂၤဒဲးလၢဟဲကွၢ်တၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့မ့ၢ်ဘၣ်ဆီၣ်န့ၢ်ဒီးပှၤစုမုၢ်ခိၣ်နီတစဲးဒီးဒီပုၢ်ဝဲၢ်နီၤ, ကိး like ကိး share တမူတကိးကွၢ်ပှၤ subscribe ဒၣ်ပှၤဒီတစဲး, ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ် ဆိၣ်ချ့ကိးဂၤဒဲး, สวัสดีค่ะ.